တၢ်ဘျုးဒိၣ်မးလီၤ. လၢဟါနၣ်ရံၣ်အံၤ, ယွၤမၤတၢ်အဒိၣ်လၢယဂီၢ်, ဒီးယသးခုလၢအဃိလီၤ. မ့ၢ်လၢပဒီပုၢ်ဝဲၢ်မုၣ် နီၢ်ဟဲဆၢ, အဝဲဒၣ် ဖဲလၢအဆံၣ်ယၤအမီကၢၢ်ဝံၤဒီး ဟဲဆူယဟံၣ်, ဒီးတဲယၤ, သရၣ်ဧၢ, တဟါညါအံၤန့ၣ်န့ၣ် ဟဲဟ့ၣ်ဂံၢ်ဟ့ၣ်ဘါပှၤတဘီ, ဒီးယနၢ်ပၢၢ်ဝဲဒၣ် ဒ်သိးစံၣ်အံၤအဆၢကတီၢ်န့ၣ် ပလဲၤဒီးပဟ့ၣ်ဂံၢ်ဟ့ၣ်ဘါဒၣ်ဒ်န့ၣ်ဒီး လၢယဂီၢ်န့ၣ် ကမ့ၢ်ဒၣ်တၢ်ဖှံဖှံညီညီလီၤ. တၢ်လၢတၢ်ကတိၤဟ့ၣ်ဂံၢ်ဟ့ၣ်ဘါဒၣ်န့ၣ် နဟံးန့ၢ်လီၤ topic တခါဒီး နဃဲၤဒီးတၢ်ခဲလၢာ်န့ၣ် ဘၣ်လီၤဘၣ်စးဝဲလီၤ. ဒီးယအၢၣ်လီၤဒၣ်ညီညီပှၢ်ပှၢ်လီၤ တၢ်ဘျုးလီၤ. ဒီးအဝဲစံးဝဲလီၤ. ဒီးယဟဲထီၣ်တုၤလၢတၢ်လီၢ်အံၤတခီန့ၣ် ပှၤဘၣ်မူဘၣ်ဒါဖဲကသရၣ်ဖိတဂၤန့ၣ် အဝဲဟဲတူၢ်ကွၢ်ယၤ, နဃုထၢလံာ်စီဆှံအခိၣ်မတၤလဲၣ်, လံာ်သးဝံၣ်အခိၣ်မတၤလဲၣ်တဘီ, ဖဲန့ၣ်တၢ်ကီတၢ်ခဲဟဲနုာ်လီၤလၢယအိၣ်တစဲးဖိ. ဒီးတဘျီဃီဒီး ဘၣ်ဆၣ်သနာ်က့ဒီး ဒ်ပမ့ၢ်ပှၤလၢအစူၢ်က့ၤနာ်က့ၤ ကစၢ်ယွၤ, ဒီးပမ့ၢ်ပကိးဒိကိးလီၤပသးလၢ ပှၤခရံာ်ဖိသ့ၣ်တဖၣ်လံအဃိဒီး, ဖဲလၢတၢ်ဆၢကတီၢ်တုၤအိၣ်ပှၤတဘျီလၢ်လၢ်န့ၣ် ပအိၣ်ဒီးယွၤအကလုၢ်ကထါလၢပကဘၣ်နီၤဟ့ၣ်လီၤန့ၣ် အိၣ်ဝဲဒၣ်လၢပသိးပကျါ. လၢတၢ်အံၤအဃိဒီး ယဟ့ၣ်လီၤအီၤ လံာ်စီဆှံအခိၣ်, ဒီးအဝဲဒၣ် ဒ်လၢဟါအံၤဟ့ၣ်ယၤ တၢ်ခွဲးတၢ်ယာ်အသိးဒီး, လၢကစၢ်ယွၤအတၢ်စံးတၢ်ကတိၤ တမ့ၢ်လၢယတၢ်စံးတၢ်ကတိၤဘၣ်, လၢကစၢ်ယွၤဒုးစံးဒုးကတိၤယၤဒီး လၢဟါနၣ်ရံၣ်အံၤ ယကဟ့ၣ်ခီဟ့ၣ်နီၤလီၤက့ၤ ယွၤအကလုၢ်ကထါ လၢဟါနၣ်ရံၣ်အံၤန့ၣ်လီၤ. စံးဘျုးဘၣ် သရၣ်မုၣ်ဟဲဆၢ, ဒီးဒ်န့ၣ်အသိး တၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ဖိကိးဂၤဒဲး လၢပထံၣ်အီၤလၢဟါနၣ်ရံၣ်အံၤလီၤ. သုဟဲလၢယွၤအမံၤ, မ်ယွၤအတၢ်ဆိၣ်ဂ့ၤအါမး ဘၣ်လၢ်သုဝဲတက့ၢ်. ဒီးလၢဟါနၣ်ရံၣ်အံၤ ပှၤလၢအသ့ၣ်ညါယၤ ဒ်ကအိၣ်စှၤဂၤ ဒီးပဒီမ့ၢ်ယၢ် အဝဲသ့ၣ်ညါယၤလီၤတံၢ်လီၤဆဲး, ဒီးပဒီပုၢ်ဝဲၢ်ဟဲဆၢ အဝဲတဘျီအခါန့ၣ် အဝဲလဲၤအိၣ်လၢပသံၣ်ဒီးသ့ၣ်ညါသ့ၣ်ခီၣ်ပှၤလၢလၢပှဲၤပှဲၤ, ဒီးပှၤလၢအသ့ၣ်ညါယၤကအိၣ်ဖဲအံၤခံဂၤသၢဂၤ, ဒီးယက intro လီၤယသးတစဲး, ယဲယမံၤမ့ၢ်န့ၣ် ဝံစ့, တၢ်လၢယမံၤတခါန့ၣ် အညီကတၢၢ်လီၤ. ပဝဲကိးဂၤဒဲး ပမ့ၢ်စံးပကလဲၤစ့မ့ၢ်ဂ့ၤ, ပကလဲၤဟးတၢ်လီၢ်တတီၤတတီၤန့ၣ် ပဝံလီၤစ့လၢပထၢၣ်ပူၤလီၤ. အဝဲန့ၣ် ပာ်ဒ်သိး ယမံၤမ့ၢ်ပာ်ဒီးသုတဘျီဃီလီၤ. အဃိဒီးယမံၤန့ၣ်မ့ၢ်ဝံစ့ လၢသုမၤနီၣ်မၤဃါအီၤညီညီ, ဒီးဖဲလၢသုလဲၤတၢ်တပူၤလၢ်လၢ်န့ၣ် ဒ်ပဝဲဒၣ်ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် ဖဲပလဲၤတၢ်တပူၤလၢ်လၢ်န့ၣ် ယွၤအိၣ်ဒီးပှၤလီၤ. အဃိဒီးသုဝဲစ့ၢ်ကီး ဖဲသုလဲၤတၢ်တပူၤလၢ်လၢ် မ့ၢ်လၢသုဝံစ့အဃိဒီး ယအိၣ်ဒီးသုစ့ၢ်ကီးဖဲန့ၣ်လီၤ. လၢတၢ်အံၤအဃိဒီး တဟါညါအံၤ ပကလဲၤက့ၤဆူပတၢ်စံးကတိၤ လၢပတၢ်ဟ့ၣ်ခီဟ့ၣ်နီၤလၢသးအဂံၢ်အဘါအဂီၢ်, ယဟံးန့ၢ်ဖဲ 2 တံၤမသ့း အဆၢဒိၣ် 2 အဆၢဖိ 15, ကျဲးစၢးကဲထီၣ်ပှၤမၤတၢ်ဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်အကထါအဆၢတီတီလိၤလိၤန့ၣ်တက့ၢ်. အဝဲအံၤ စီၤပီလူး အဝဲဒၣ်ဖဲလၢအကဃုထၢထီၣ်စီၤတံၤမသ့း ဒ်သိးအကကွၢ်က့ၤတၢ်အိၣ်ဖှိၣ်န့ၣ် အဝဲသိၣ်လီၤသီလီၤဝဲဒၣ် မ့ၢ်တၢ်ကတိၤတခါလၢ အကဲဘျုးကဲဖှိၣ်လၢစီၤတံၤမသ့းအဂီၢ်တကးဒံးဘၣ်, လၢခ့ခါခဲအံၤ ပဝဲလၢပမ့ၢ်ပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ် မ့ၢ်တၢ်လၢအကါဒိၣ်လၢပတၢ်အိၣ်မူပူၤလီၤ. ပဒိကိးလီၤပသးလၢပှၤခရံာ်ဖိ, ဒီးပတၢ်အိၣ်မူ, ပတၢ်ပာ်သူၣ်ပာ်သး, ပတၢ်စံးတၢ်ကတိၤသ့ၣ်တဖၣ်န့ၣ် ပမ့ၢ်တကျဲးစၢး ဒ်သိးပကကဲထီၣ်ပှၤမၤတၢ်ဘၣ်ယွၤအသးသၢဖျၢၣ်ဒီး အဝဲအံၤ ပမ့ၢ်ဃဲၤလၢပှၤကညီအကျိာ်အကျါန့ၣ် ပှၤဝဲန့ၣ် သ့နသူအီၤတဂီၢ် အဃိဒီး ဒ်သိးပကကဲထီၣ်ပှၤလၢ အကဲဘျုးကဲဖှိၣ်, ကကဲထီၣ်ပှၤမၤစၢၤမၤဂ့ၤတၢ်, ဒီးပကကဲတဘျီဃီလၢပှၤလၢအစူၢ်က့ၤနာ်က့ၤကစၢ်ယွၤအဃိဒီး ပှၤသ့ၣ်တဖၣ်အံၤန့ၣ် လီၤဆီဒီးပှၤအဂၤသ့ၣ်တဖၣ် သ့ဝဲဒၣ်လၢကျဲတဘိန့ၣ်အိၣ်ဒၣ်လၢ ကျဲးစၢးကဲထီၣ်ပှၤမၤတၢ်ဘၣ်ယွၤအသးတက့ၢ်. ဒီးလၢပတၢ်အိၣ်မူအပူၤန့ၣ် ပဘၣ်သ့ၣ်ညါပဝဲဒၣ်လၢ ပတၢ်ဟဲကဲထီၣ်ပှၤခရံာ်ဖိန့ၣ် အဝဲအံၤတမ့ၢ်လၢတၢ်ဘၣ်ဆၢဘၣ်တီၢ်ဘၣ်. တမ့ၢ်စ့ၢ်ကီးလၢ ပဂုာ်ကျဲးစၢးဒီး ပကဲထီၣ်ဘၣ်ဘၣ်. အဝဲအံၤန့ၣ်န့ၣ် ယွၤအတၢ်တိာ်ကျဲၤအိၣ်ဒၣ်လၢ ပဝဲတဂၤဘၣ်တဂၤအဂီၢ်အဃိဒီး ပကဲထီၣ်ဘၣ်ပှၤခရံာ်ဖိလီၤ. ပှၤလၢယွၤဃုထၢထီၣ်အီၤမးဒီး ပကဲထီၣ်ဘၣ်ပှၤခရံာ်ဖိ. အဃိဒီးအဝဲန့ၣ်ပကဘၣ်ပာ်လုၢ်ပာ်ပှ့ၤ, တမ့ၢ်ယဃဲၤယဲဒၣ်ဘၣ်, မ့ၢ်တခီယွၤအကလုၢ်ကထါတဲဝဲဒၣ်လီၤ. ပှၤလၢယွၤဃုထၢထီၣ်အီၤသ့ၣ်တဖၣ်မးဒီး ကဲထီၣ်ဝဲဒၣ်ပှၤခရံာ်ဖိလီၤ. တၢ်လၢပကကဲထီၣ်ပှၤခရံာ်ဖိန့ၣ် တမ့ၢ်တၢ်ညီကဒၣ်ဘၣ်. မ့ၢ်တခီယွၤတိာ်ကျဲၤတၢ်လၢပဂီၢ် ဒီးပကဲထီၣ်ဘၣ်ပှၤခရံာ်ဖိ. လၢတၢ်အံၤအဃိဒီး ပကဘၣ်ပာ်လုၢ်ပာ်ပှ့ၤက့ၤပသး ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးလီၤ. ပတၢ်အိၣ်မူကိးဆၢကိးကတီၢ်န့ၣ် ကဘၣ်လီၤဆီဒီးပှၤအဂၤလီၤ. ဖဲလၢပှၤထံၣ်ပှၤတဘျီလၢ်လၢ်န့ၣ် ပှၤကဘၣ်သ့ၣ်ညါ ပှၤဝဲအံၤန့ၣ် မ့ၢ်ပှၤခရံာ်ဖိလီၤ. ပှၤဝဲအံၤန့ၣ်မ့ၢ်ပှၤစူၢ်က့ၤနာ်က့ၤယွၤလီၤ. မ့ၢ်လၢမ့ၢ်ပှၤလၢမ့ၢ်ပှၤခရံာ်ဖိ ပှၤစူၢ်က့ၤနာ်က့ၤယွၤအဃိဒီး အတၢ်အိၣ်မူ အတၢ်စံးတၢ်ကတိၤ အတၢ်ဖံးတၢ်မၤသ့ၣ်တဖၣ်န့ၣ် တလီၤပလိာ်ဒီးပှၤကလုာ်အဂၤဘၣ်. အဝဲန့ၣ်ပဝဲပပာ်ကဖၢလၢပသးသ့ဝဲဒၣ် လၢပကဲထီၣ်ဘၣ်ပှၤခရံာ်ဖိအဃိလီၤ. ဒီးလၢတၢ်အံၤအဃိဒီး ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိး ပကဘၣ်ကျဲးစၢးတၢ်အဂ့ၤကတၢၢ် ဒ်သိးပကလီၤဂာ်ဒီးပှၤကစၢ်ယွၤလီၤ. မ်လၢကျဲးစၢးကဲထီၣ်ပှၤမၤတၢ်ဘၣ်ယွၤအသးန့ၣ် ပကျဲးစၢးဒၣ်ဝဲလၢပဂီၢ်ဒ်တမ့ၢ်ကလၢကပှဲၤဘၣ်. မ့ၢ်တခီပှၤလၢအကမၤစၢၤပှၤန့ၣ် မ့ၢ်စ့ၢ်ကီးဒၣ်ကစၢ်ယွၤလၢပနာ်အီၤတဂၤအံၤလီၤ. ပဝဲဒၣ်ဖဲပလဲၤတပူၤလၢ်လၢ်န့ၣ် ပဃဲၤပှဲၤလီၤ. ကစၢ်ယွၤဧၢ, တနံၤအံၤ ပဝဲဒၣ်ပအိၣ်ဒီးပတၢ်တိာ်ကျဲၤ လၢပကလဲၤဆူသဝီဝဲန့ၣ်လီၤ. လၢတၢ်မၤတၢ်သးခုကစီၣ်မ့ၢ်ဂ့ၤ, လၢတၢ်ဟ့ၣ်မၤစၢၤမၤဂ့ၤအကတီၢ်မ့ၢ်ဂ့ၤ, ဒီးပကပာ်ဖှိၣ်ပသးဒီးပကလဲၤဝဲလီၤ. ဆှၢပှၤလၢကျဲဒီဘိညါ ဒ်သိးတၢ်တံာ်တာ်သုတမၤအသးလၢတၢ်နီတမံၤတဂ့ၤ, ဒီးပကလဲၤ ဒီးဒ်ပတိာ်ကျဲၤအသိး ပကမၤဘၣ်ပဝဲ, ဒီးဒ်ပကျဲးစၢးအသိးန့ၣ်ဒီး ပအိၣ်ဒီးတၢ်ဃ့န့ၢ်တၢ်လၢယွၤ, ဒီးဖဲန့ၣ်ဒီး မ့ၢ်ပမ့ၢ်ပှၤလၢအကျဲးစၢးတၢ်အဂ့ၤအဃိဒီး ယွၤအိၣ်ဒီးပှၤဒီးပကဲထီၣ်ပှၤမၤက့ၤတၢ်ဘၣ်ယွၤအသး လၢတၢ်အံၤန့ၣ် ယအဲၣ်ဒိးစံးဝဲဒၣ် ခ့ခါခဲအံၤတခီန့ၣ် နမ့ၢ်စံးတၢ်ကတိၤလၢအဘၣ်, နမ့ၢ်တဲဖျါထီၣ်ဘၣ်ပှၤအတၢ်ကမၣ်န့ၣ် ပှၤပာ်နၤလၢနမ့ၢ် နိုင်ငံတော်ပုန်ကန်မှု ဝံၤဒီး နမ့ၢ်အိၣ်ဒီးပှၤ နမ့ၢ်စံးဘၣ်တဲဘၣ် ပှၤ ပဒိၣ်ဧၢ, တမ့ၢ် ပီၢ်ရီဧၢ, လၢနစံၣ်ညီၣ်တၢ်ဝဲအံၤဘၣ် တတီဘၣ်, နစံၣ်ညီၣ်တၢ်တတီတလိၤဘၣ်, အဃိဒီး ဖဲန့ၣ်န့ၣ် အဝဲသ့ၣ်ပာ်နၤဒ်လဲၣ်, နမ့ၢ် နိုင်ငံတော်သစ္စာဖောက်မှု ဝံၤဒီးအိၣ်ဝဲလီၤ, လၢနကလဲၤဝဲပကစၢ်ခရံာ်အံၤန့ၣ်တဲဘၣ်ပှၤ, ပှၤလၢအအီၣ်တအိၣ်န့ၣ် လဲၤဒီးဒုးအီၣ်အီၤ, ပှၤလၢအကူအကၤမ့ၢ်တအိၣ်န့ၣ် လဲၤဒီးမၤစၢၤအီၤ, ဟ့ၣ်အီၤတၢ်လၢအအိၣ်ဒီးနၤ, ဒီးပဝဲပှၤခရံာ်ဖိကိးဂၤဒဲးန့ၣ် ပအိၣ်ဒီးသးလၢအအဲၣ်ဟ့ၣ်တၢ်, သးကညီၤတၢ်, မၤစၢၤတၢ်, မၤဂ့ၤတၢ်, မ့ၢ်ခဲအံၤန့ၣ် ပှၤသးမၤဒ်လဲၣ်, ပှၤသးမၤနၤလၢ မ့ၢ်နအားပေးဆူပူလှုပ်ရှားမှု အဃိဒီးအကတီၢ်ခဲအံၤန့ၣ်န့ၣ် ပတၢ်အိၣ်မူန့ၣ် အဝဲတၢ်မၤကွၢ်ပှၤ မ့ၢ်ပကကျဲးစၢးတၢ်အဂ့ၤဒ်လဲၣ်. မ့ၢ်ဒၣ်လၢပကကွၢ်တၢ်လၢ ဟီၣ်ခိၣ်အပှၤဘံၣ်ဖုဘုၣ်ညၣ်ဒီး အတၢ်တိာ်ကျဲၤတၢ်န့ၣ်ဒ် ပကဲလီၤဒၣ် နိုင်ငံတော်ပုန်ကန်မှု, ပကဲလီၤဒၣ် နိုင်ငံတော်သစ္စာဖောက်မှု, ဒ်န့ၣ်အသိး ပမ့ၢ်ဒၣ်ပှၤလၢအမၤစၢၤ ဆူပူလှုပ်ရှားမှု, အဃိဒီးဖဲန့ၣ်န့ၣ် တၢ်ကကီကခဲလၢပဂီၢ်လီၤ. ဘၣ်ဆၣ်ဒီး ဖဲလၢပမၤတၢ်ဂ့ၤန့ၣ် တၢ်ဂ့ၤလူၤပှၤလီၤ. ဒီးပသုတအိၣ်ဒီးသးလၢအအိၣ်ဒီး ပှၤတတီတလိၤသ့ၣ်တဖၣ်, ပှၤမၤအၢမၤသီတၢ်သ့ၣ်တဖၣ် အတၢ်အပာ်အသးတဂ့ၤ. မ့မ့ၢ်တခီ ပဝဲဒၣ်ပအိၣ်ဒီးပကစၢ်ယွၤတဂၤ လၢပကဘၣ်ကျဲးစၢး တၢ်သပှၢ်ပှၢ်လၢပကမၤတၢ်ဘၣ်ယွၤအသးလၢပတၢ်အိၣ်မူအပူၤလီၤ. ဒီးခံတီၤတတီၤန့ၣ် ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်, ဒီးတၢ်အံၤ ယတကတိၤလၢယကျိာ်ယကျးဒၣ်ယဲဘၣ်. ယကပာ်ဖျါထီၣ်န့ၢ်သုလၢလံာ်စီဆှံအပူၤ ပှၤစီၤအ့စြၤ စီၤအ့စြၤ အဝဲဒၣ်န့ၣ် ဖဲစီၤပၤအၤၡါၡါစတၤ ပၢတၢ်လၢဘၤဘူလိၣ်အကတီၢ်န့ၣ် အဝဲဒ်ပှၤယူဒၤဖိတဂၤအသိးန့ၣ် အဝဲဒၣ်ဘၣ်အိၣ်ဝဲဒၣ်လၢကီၢ်ဘၤဘူလိၣ်, ဒီးဖဲန့ၣ် စီၤအၤၡါၡါစတၤန့ၣ် ကစၢ်ယွၤထီၣ်ဘၣ်အီၤ, အဝဲမ့ၢ်အီၤစ့ၢ်ဘၤဘူလိၣ်အစီၤပၤဘၣ်ဆၣ်သနာ်က့န့ၣ် ကစၢ်ယွၤဒုးသ့ၣ်ညါအီၤလၢ ဝ့ၢ်ယရူၤၡလ့ၣ်လီၤပှီၢ်လံ. အဃိဒီးယွၤအတၢ်လုၢ်ဟံၣ်ဝဲန့ၣ် နကဘၣ်ကရၢကရိလီၤအီၤ, ဒီးနကဘၣ်မၢပှၤစ့ၤဒီးဘှီထီၣ်က့ၤ, နကဘၣ်ဃုထၢန့ၢ်ပှၤလၢ ပှၤယူဒၤဖိအကျါ ဒ်သိးကစ့ၤဒီးကဘှီထီၣ်က့ၤဝ့ၢ်ယရူၤၡလ့ၣ်. တဘျီဃီန့ၣ်ဒီး စီၤပၤအၤၡါၡါစတၤန့ၣ် ကမ့ၢ်ဖဲ BC 465 ဒီး 424 အဘၢၣ်စၢၤ, ဒီးဖဲန့ၣ်ဒီးအဝဲဒၣ်ဃုထၢထီၣ်ဝဲဒၣ် စီၤအ့စြၤ လၢအကက့ၤဒီးဘှီထီၣ်ဝ့ၢ်ယရူၤၡလ့ၣ်အခိၣ်ဒူလီၤ. ဒီးစီၤအ့စြၤန့ၣ် အဝဲအခ့အခါဝဲန့ၣ် ပှၤဘၣ်တၢ်သ့ၣ်ညါအီၤလၢအဝဲဒၣ်မ့ၢ် စာရေးဆရာ, ပှၤကွဲးလံာ်သ့, ဒီးအဝဲဒၣ်ကွဲးဝဲဒၣ်ဘၣ်ဃးလၢ စီၤမိၤၡ့အတၢ်သိၣ်တၢ်သီန့ၣ် အဝဲကွဲးဝဲသ့လီၤတံၢ်လီၤဆဲးလီၤ. ဒီးဘၣ်တၢ်သ့ၣ်ညါအီၤလၢအမ့ၢ် စာရေးဆရာ တဂၤလီၤ. စာရေးဆရာ တဂၤအံၤ လၢအကတီၢ်ဝဲအံၤန့ၣ်န့ၣ် စီၤပၤဃုထၢထီၣ်လၢအကစ့ၤဒီး ဘှီထီၣ်က့ၤ ယွၤအတၢ်လုၢ်ဟံၣ်, စာရေးဆရာ လၢ အဝဲန့ၣ် ဆောက်လုပ်ရေး ဒၣ်န့ၣ် တခြားစီလီၤ. ဘၣ်လီၢ်ဘၣ်စးအသးတသ့ဘၣ်. ဘၣ်ဆၣ်ဒီး စီၤအ့စြၤန့ၣ် ဖဲအ့စြၤအဆၢဒိၣ် 7 အဆၢဖိ 10 န့ၣ် အဝဲဒၣ်မ့ၢ်ဒၣ် ဃုယွၤအတၢ်သိၣ်တၢ်သီ ဒီးတိၢ်န့ၢ်ဝဲ, မ့ၢ်ပှၤတဂၤလၢအဃုယွၤအတၢ်သိၣ်တၢ်သီ ဒီးတိၢ်န့ၢ်ဝဲ, ပှၤတဂၤလၢအအိၣ်ဒီးယွၤအတၢ်သိၣ်တၢ်သီ, ယွၤအကလုၢ်ကထါမ့ၢ်အိၣ်လၢအပူၤန့ၣ် ထါစံးထီၣ်ပတြၢၤ အယုၢ် 119 အဆၢဖိ 99 န့ၣ် တဲဝဲဒ်လဲၣ်. မ့ၢ်လၢယွၤအကလုၢ်ကထါအိၣ်ဒီးယၤအဃိဒီး, ယမ့ၢ်ပှၤလၢအကူၣ်တၢ်သ့န့ၢ်ဒံး ပှၤလၢအသိၣ်လိယၤတက့ၢ်လီၤ. အဃိဒီး ခီဖျိလၢစီၤအ့စြၤ အဝဲဒၣ်ဂုာ်ကျဲးစၢးဒီးတိၢ်န့ၢ် ယွၤအတၢ်သိၣ်တၢ်သီ, ဒီးဃုဝဲယွၤအတၢ်သိၣ်တၢ်သီလီၤတံၢ်လီၤဆဲးအဃိဒီး, ဖဲန့ၣ် မ့မ့ၢ်အီၤစ့ၢ် စာရေးဆရာ ဘၣ်ဆၣ်သနာ်က့န့ၣ် လၢကတီၢ်ခဲအံၤန့ၣ် လၢပှၤကစ့ၤဒီးဘှီထီၣ်က့ၤဝ့ၢ်ယရူၤၡလ့ၣ်န့ၣ် အဝဲဒၣ်ဘၣ်တၢ်ဃုထၢထီၣ်အီၤ, ဒီးဒ်ယွၤအကလုၢ်ကထါတဲဝဲအသိးလီၤ. အဝဲဒၣ်အိၣ်ဒီးတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤလီၤ. အဝဲမ့ၢ်လၢယွၤအကလုၢ်ကထါသ့ၣ်တဖၣ် ဃုဝဲဒီးတိၢ်န့ၢ်ဝဲ, အဃိဒီး ဖဲန့ၣ် ဖဲလၢတၢ်ဃုထၢထီၣ်အီၤန့ၣ် အဝဲဒၣ်က့ၤလီၤ. က့ၤဒီးပမ့ၢ်ဖးန့ၣ် လံာ်စီဆှံတဲဝဲဒၣ်လၢ အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့ လၢအတၢ်ကဘှီထီၣ်ဝ့ၢ်ယရူၤၡလ့ၣ်အပျ့ၤန့ၣ် အဝဲအိၣ်ဒီးတၢ်စံၣ်ညီၣ် ပှၤအံၣ်စရ့လးဖိလၢအဘၣ်သ့ၣ်တဖၣ် အဝဲသူၣ်ထီၣ်ဘှီထီၣ်တၢ်သ့, တဘျီဃီ အဝဲစံၣ်ညီၣ်ဝဲဒၣ် ပှၤဂီၢ်မုၢ်ပှၤအံၣ်စရ့လးဖိသ့ၣ်တဖၣ် လၢအစိၤအဆၢကတီၢ်ဝဲန့ၣ်သ့, စာရေးဆရာတဂၤန့ၣ် အဝဲအိၣ်ဒီးယွၤအကလုၢ်ကထါ လၢလၢပှဲၤပှဲၤ လၢအဃုထံၣ်န့ၢ်ဝဲဒီးတိၢ်န့ၢ်ဝဲဒီးအိၣ်မူဝဲအဃိဒီး လၢတၢ်ခဲလၢာ်အဖီခိၣ်န့ၣ် ဘၣ်တၢ်နာ်န့ၢ်အီၤ ဒီးမၤဝဲဒၣ်သ့ဝဲဒၣ်လီၤ. လၢတၢ်အံၤအဃိဒီး ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်န့ၣ် လိၣ်ဝဲဒၣ်လၢ ပကဃုထံၣ်န့ၢ်ယွၤအကလုၢ်ကထါသ့ၣ်တဖၣ်တီတီလိၤလိၤ, ဒီးဃုထံၣ်န့ၢ်အီၤဝံၤဒီး အိၣ်မူထွဲဝဲ, ဒီးမၤထွဲဝဲ, ဒီးလဲၤဝဲ ဒ်န့ၣ်သၢဖျၢၣ်န့ၣ် ပှၤဒ်အံၤအသိးတဂၤန့ၣ် အဝဲဒၣ်ဘၣ်တၢ်နာ်န့ၢ်အီၤလၢတၢ်ကိးမံၤဒဲး လၢတၢ်ဖံးတၢ်မၤကိးဆံးဒဲးအပူၤန့ၣ် မၤဝဲဒၣ်သ့ဝဲဒၣ်လီၤ. ဒီးယတၢ်ကတိၤလၢ ပှၤနီၤဖးတၢ်မ့ၢ်တၢ်တီအကလုၢ်အကထါ တီတီလိၤလိၤ, ဖဲလၢပတၢ်လဲၤခီဖျိအပူၤန့ၣ် ဘၣ်သ့သ့ ပကလဲၤခီဖျိဘၣ်တၢ်ခံမံၤ, အခဲအံၤ ပှၤလၢအပိာ်ထွဲမၤထွဲ သုးခိၣ်လၢအပၢတၢ်ခဲအံၤတဂၤအခံ, ဒီးပှၤလၢအသးအိၣ်မၤတၢ်ဒီးတၢ်တီတၢ်လိၤ, လဲၤတၢ်လၢတၢ်မ့ၢ်တၢ်တီအကျဲ, အိၣ်ဒီးတၢ်မၤအတီအလိၤသ့ၣ်တဖၣ်ဒ် လဲၤဝဲလၢကျဲတဘိ, ဒီးပှၤခံဂၤအံၤန့ၣ်န့ၣ် နမ့ၢ်စးကွၢ်န့ၣ် မ့ၢ်ဒၣ်ပှၤမၤ ပှၤပိာ်ထွဲဒၣ်ကျဲလၢ လိၤလၢအမဲာ်ညါဒၣ်ဝဲလီၤ. ဖဲန့ၣ်အဝဲသ့ၣ်တဖၣ် ကသ့နီၤဖးဝဲတၢ်ဝဲအဘၣ်လီၤ, တၢ်ဝဲအတဘၣ်လီၤန့ၣ် တဖျါလၢအဝဲသ့ၣ်အဂီၢ်ဘၣ်. ဒီးမ့ၢ်ပဝဲပှၤခရံာ်ဖိသ့ၣ်တဖၣ် တဘျီဘျီ ဖဲလၢပအိၣ်ဒီးယွၤအကလုၢ်အကထါန့ၣ် ပတၢ်နီၤဖးပဲာ်ဖး တဘျီတဘျီန့ၣ် ကဲထီၣ်က့ၤ တၢ်လီၤအံၣ်လီၤဆံးလၢပှၤအါဂၤအဂီၢ်, ဒ်န့ၣ်အသိး လၢပဂီၢ်စ့ၢ်ကီးန့ၣ် တကဲထီၣ်တၢ်ဘျုးအါတၢ်ဆိၣ်ဂ့ၤအါ, အဝဲန့ၣ်အိၣ်ဝဲဒၣ်သ့ဝဲဒၣ်, ဘၣ်ဆၣ်ဒီး ယနာ်ယဲသပှၢ်ပှၢ် လၢဖဲဒၣ်လၢ ပမ့မ့ၢ်ပှၤသ့ၣ်တဖၣ်လၢ အကျဲးစၢးဟံးန့ၢ် ယွၤအကလုၢ်အကထါ နီၢ်နီၢ်သၢဖျၢၣ်ဒီး တၢ်အံၤ ပနီၤဖးဝဲဒၣ် ကသ့ဝဲဒၣ် လၢတၢ်ဆၢကတီၢ်ကိးကတီၢ်ဒဲးလီၤ. ဖဲလၢပအိၣ်လၢဝ့ၢ်ပတံၢ်န့ၣ် လံာ်စီဆှံကၠိခိၣ် သရၣ် Doctor သိန်းရွှေ အဝဲဒၣ်တဲဝဲဒၣ်အ staff တရၢန့ၣ်, staff တရၢဧၢ, တနံၤမး သုဖးဖျိလံာ်စီဆှံတပျီၢ် မ့ၢ်တကဲန့ၣ် တဘၣ်ကဲလံာ်စီဆှံကၠိအသရၣ်တဂ့ၤ. သရၣ်တဂၤအဝဲကတိၤအတၢ်ဒူဒူလီၤ, ကတိၤဒၣ်ဝဲဒၣ် ဆှဲဆှဲလီၤ, ဒီးနနၢ်ပၢၢ်အီၤသ့လီၤ. မ့ၢ်လၢသုကဲလံာ်စီဆှံကၠိအသရၣ်အဃိသတး တနံၤမးဒီးလံာ်စီဆှံတဝီန့ၣ် သုဖးမ့ၢ်တကတၢၢ်န့ၣ် တဘၣ်မၤလံာ်စီဆှံကၠိအသရၣ် သရၣ်မုၣ်အတၢ်မၤတဂ့ၤ. ဒီးအသီခီၣ်ထံးန့ၣ် ဒ်ယကနၣ်သရၣ်ဝဲအံၤန့ၣ်န့ၣ် အဝဲအတၢ်တဲဝဲန့ၣ်န့ၣ် မ့ၢ်အကၠၢတစဲးဧါ. ပမ့ၢ်ကွၢ်လၢပှၤကညီအမဲာ်န့ၣ် တကြၢးလၢအဝဲတဲဝဲဒ်န့ၣ်ဧါ. ဘၣ်သ့သ့ ပကဆိကမိၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် ဖဲလၢပအိၣ်က့ၤဒီးတၢ်ဆိကမိၣ်လီၤတံၢ်လီၤဆဲးန့ၣ် အဝဲမ့ၢ်ပှၤတဂၤလၢအနီၤဖးတၢ်မ့ၢ်တၢ်တီ တီတီလိၤလိၤလီၤ. နမၤတၢ်ဆ့တၢ်ပှၤအတၢ်မၤ, ဒီးနသိၣ်လိ နပျဲၢ်နဘီၣ်လၢဒ်သိးကအိၣ်ဒီးထူကလုၢ်ယွၤကထါ, နနီၢ်ကစၢ်အီၤန့ၣ်မး ထူကလုၢ်ယွၤကထါလၢန့ၣ် နတအဲၣ်ဒိးဟံးန့ၢ်အီၤ, နတအဲၣ်ဒိးတိၢ်နီၣ်အီၤ, နတအဲၣ်ဒိးဖးအီၤန့ၣ်ဒ် သရၣ်ဝဲအံၤအတၢ်ဒ်ယၤန့ၣ်ဒ် ပအၢၣ်လီၤလၢမ့ၢ်တၢ်လၢအဂ့ၤလီၤ, မ့ၢ်တၢ်လၢအဘၣ်လီၤ. အဃိဒီး လၢပတၢ်လဲၤခီဖျိကိးအဆံးဒဲးန့ၣ် တၢ်ကဟဲအိၣ်ထီၣ်တတုၤကလာ် လၢပကနီၤဖးအီၤတၢ်အဘၣ်တဘၣ်ကအိၣ်ထီၣ်ဝဲ, ဘၣ်ဆၣ်ဒီး ဖဲလၢ ပမ့မ့ၢ်ပှၤသ့ၣ်တဖၣ်လၢ ကစၢ်ယွၤအကလုၢ်ကထါမ့ၢ်အိၣ်ဒီးပှၤသၢဖျၢၣ်ဒီး သပှၢ်ကတၢၢ် ပနီၤဖးပဲာ်ဖးပဝဲဒၣ်ကသ့လီၤ. လၢကတီၢ်ခဲအံၤန့ၣ်န့ၣ် ပဃ့လီၤ. ပဘါထုကဖၣ်လီၤ. ဒ်သိးသုးတဖုအံၤန့ၣ်န့ၣ် ကဘၣ်တၢ်စူးကွံာ်ညိကွံာ်အီၤ, ဒီးကတုၤဆူတၢ်ဟးဂူာ်ဟးဂီၤ, ဒီးအတၢ်မၤသ့ၣ်တဖၣ်န့ၣ် ကဘၣ်တၢ်မဲာ်ဆှး, ဒီးပဃ့, ပဝဲပှၤခရံာ်ဖိသ့ၣ်တဖၣ် ပဃ့, စးလီၤလၢမုၢ်တနံၤန့ၣ် ပဃ့လီၤ. စးလီၤလၢအစးထီၣ်ဟံးန့ၢ်တၢ်စိတၢ်ကမီၤကတည်းကန့ၣ် ပဃ့လီၤ. ဘၣ်ဆၣ်တုၤခဲကနံၣ်အံၤ တၢ်တမၤအသးဒံး, မ့ၢ်ဒ်န့ၣ်သၢဖျၢၣ်ဒီး ပဝဲ ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ် ကစၢ်ယွၤလၢ အမ့ၢ်ပှၤတဂၤလၢအထံၣ်တၢ်တုာ်ကွၢ်တၢ်ဖျါသ့တၢ်လၢာ်တဂၤအံၤ, ပတၢ်ကီတၢ်ခဲဝဲအံၤန့ၣ်န့ၣ် ပဃ့အီၤ, ဒီးအဝဲဒၣ်တုၤခဲန့ၣ် တမၤတၢ်လၢပဂီၢ်လၢယဲၢ်. တဘျီပသးန့ၣ် ကအိၣ်ဂၤမံၤဂၤမျိုး, အိၣ်ဒီးလၢတၢ်အံၤအပူၤန့ၣ် မ့ၢ်ပတၢ်နာ်လၢန့ၣ် ကဆံးလီၤစှၤလီၤဧါ. မ့ၢ်ဖဲ 1 ဖံလံးပံး အဆၢဒိၣ် 1 အဆၢဖိ 6 ဝဲန့ၣ်, ယွၤမၤတၢ်ဂ့ၤလၢပှၤကိးဂၤဒဲးအဂီၢ် စးထီၣ်လၢအခီၣ်ထံး တုၤလၢအကတၢၢ်လီၤ. စီၤပီလူးအီၤတဲဒၣ်ဖံလံးပံး တဲဒၣ်လိၤလိၤလီၤ. ယွၤန့ၣ် မၤတၢ်လၢတၢ်တီတၢ်လိၤ စးထီၣ်လၢအစးခီၣ်ထံး ဒီးတုၤလၢအကတၢၢ်လီၤ. အဝဲန့ၣ်န့ၣ် ပှၤလၢ ပမ့ၢ်ဃဲၤန့ၣ် အဝဲအံၤပှၤလဲၤခီၣ်အီၤသ့အိၣ်ဒၣ်ထဲလၢပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်လီၤ. ယဲဒ်ယနာ်လၢလၢပှဲၤပှဲၤလီၤ. ကစၢ်ယွၤကမၤတၢ်လီၤ. ပသးဒ့ဒီအလီၢ်တအိၣ်ဘၣ်. ပလိၣ်ဘၣ်ဒၣ်လၢ ပခိၣ်ပနၢ်ကမ့ၢ်ပှၤသ့ၣ်တဖၣ်လၢ အအိၣ်ဒီးတၢ်အဲၣ်ဘၣ်ထံဖိကီၢ်ဖိ, တၢ်သးကညီၤဘၣ်ထံဖိကီၢ်ဖိ, တၢ်ကွၢ်တလီၤမ့ၢ်ဂ့ၤ, တၢ်မၤတတီမ့ၢ်ဂ့ၤ, အဝဲပတအဲၣ်ဒိးနီတဂၤဘၣ်. နလဲၤသုကွၢ်ပှၤဒိၣ်ဒိၣ်ဆံးဆံး တအဲၣ်ဒိးနီတဂၤဘၣ်. မ့ၢ်ပဝဲပှၤခရံာ်ဖိဧါန့ၣ် ပမ့ၢ်ဃဲၤလၢပှၤပိာ်ဆိသၢ, ပဝဲဒၣ်န့ၣ် ပလဲၤအတၢ်လၢကစၢ်ယွၤအတၢ်ပၢပှၤဆှၢပှၤအပူၤန့ၣ် ကစၢ်ယွၤဒၣ်မးတမၤထီဒုၣ်ထီဒါတၢ်နီတမၤတမၤတၢ်နီတခါန့ၣ် အဝဲအိၣ်ဒၣ်တၢ်စံၣ်ညီၣ်တီ, မၤတၢ်ဂ့ၤ, လူၤတၢ်ဂ့ၤတၢ်ဝါ, တၢ်စီတၢ်ဆှံ အိၣ်ဒၣ်လၢအီၤတဘိယူၢ်ဃီန့ၣ် တၢ်အဲၣ်တၢ်ကွံအီၤလၢအိၣ်ဒၣ်လၢအပူၤတဘိယူၢ်ဃီန့ၣ် အဃိဒီး လၢအကတီၢ်ဝဲန့ၣ်န့ၣ် မ့ၢ်ကပာ်ပှံာ်ပှၤဒ်န့ၣ်ကလီကလီဧါ, တမ့ၢ်ဘၣ်. ဖဲလၢဝံယဃ့းစက့လး အဆၢဒိၣ် 37 ပမ့ၢ်ဖးအီၤန့ၣ် ပကထံၣ်ဝဲဒၣ်လၢ ယွၤမၢဝဲဒၣ် စိာ်ထီၣ်ဝဲဒၣ် ယွၤအဝံ, ကစၢ်ယွၤစိာ်ထီၣ်ဝဲဒၣ်အဝံ, ဒီးစံးဝဲဒၣ်, လဲၤထီၣ်ဆူကစၢၢ်ဖီခိၣ်, ဒီးကွၢ်လီၤတက့ၢ်လၢတြီလာ်, နကထံၣ်တၢ်မနုၤသ့ၣ်တဖၣ်လဲၣ်. ဒီးဝံန့ၣ်လဲၤထီၣ်, ဒီးကွၢ်လီၤဝဲ, ဒီးထံၣ်အထဲတၢ်အဃံတရၢလီၤ. တၢ်အဃံန့ၣ် ပမ့ၢ်ကွၢ်န့ၣ် တၢ်ဝဲန့ၣ်န့ၣ် မနုၤမးအသူတဂီၢ်လၢၤ လၢတၢ်ဆၢကတီၢ်ဒ်အံၤအသိးန့ၣ် ထံၣ်တၢ်ထဲတၢ်အဃံလီၤ. ပဝဲစ့ၢ်ကီးလၢကတီၢ်ခဲအံၤန့ၣ် ပထံၣ်တၢ်ထဲတၢ်လၢအတကဲထီၣ်တရၢလီၤ. ဒီးကစၢ်ယွၤစံးဘၣ်ဝံန့ၣ် တၢ်အဃံသ့ၣ်တဖၣ်အံၤန့ၣ်န့ၣ် ကဂဲၤဆၢထၢၣ်, ဒီးလၢအဃံအဖီခိၣ်န့ၣ် ကကဲထီၣ်တၢ်အထူၣ်, တၢ်အထူၣ်သ့ၣ်တဖၣ်, ဒီးလၢတၢ်အထူၣ်သ့ၣ်တဖၣ်အဖီခိၣ်န့ၣ် တၢ်အညၣ်ကဟဲထီၣ်ဝဲ, ဒီးလၢတၢ်အညၣ်အဖီခိၣ်န့ၣ် တၢ်အဖံးကဟဲကျၢၢ်ဘၢအီၤ, ဒီးတၢ်အသါကအိၣ်ထီၣ်ဝဲ, အဝဲန့ၣ်နနာ်လၢမၤအသးကဲထီၣ်ဘၣ်ကသ့ဧါ. ဖဲန့ၣ်လီၤ. နသးကွၢ်ဆါ, တၢ်အဃံတဂီၢ်အံၤ တၢ်အထူၣ်ကဟဲထီၣ်, တၢ်အညၣ်ကဟဲထီၣ်, ဒီးတၢ်အဖံးကဟဲဖီန့ၣ်, ဒီးတၢ်အသါ ကစၢ်ယွၤကဒုးဟဲနုာ်လီၤအီၤ, ဒီးကသါထီၣ်ဝဲ ဒီးကဟးဝဲ ကဟူးဝဲကဂဲၤန့ၣ် မၤအသးကသ့ဧါ. ဆၢကတီၢ်ခဲအံၤန့ၣ်န့ၣ် ကစၢ်ယွၤမၤကွၢ်ပှဲၤပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်အဃံသ့ၣ်တဖၣ်အံၤ တၢ်အၢတၢ်သီသ့ၣ်တဖၣ်အံၤ လၢအစိၤအဆၢကတီၢ်ခဲအံၤန့ၣ်န့ၣ် ဒီးပှၤမ့ၢ်အိၣ်ပနၢ်ဟူဒၣ်တဆဲးလီၤ. အဝဲသ့ၣ်ပာ်ဖှိၣ်ဃာ်တကုာ်အတၢ်လၢကမၤဟးဂီၤပှၤထံဖိကီၢ်ဖိအိၣ်အံၤအနံၣ် 60 70, ခဲအံၤနကလဲၤလၢနယံၤကလံၤဖိလၢန အဝဲန့ၣ် နတူပံၤဖိလၢနသ့ၣ်ကွၢ်ဖိန့ၣ် မ့ၢ်နလဲၤမၤအီၤကသ့ဧါ. ကဲထီၣ်အသးတသ့ဘၣ်. တၢ်အဃံသ့ၣ်တဖၣ်ကဂဲၤဆၢထၢၣ်ဒီးကသါန့ၣ် ကဲထီၣ်တသ့ဘၣ်ဆၣ်ဒီး ဖဲန့ၣ် ယွၤအဝံအီၤတဲဝဲဒၣ်ဒ်လဲၣ်န့ၣ် ဖဲ ဒီးကစၢ်ယွၤဧၢ, တၢ်အဃံအံၤမူထီၣ်ဝဲကသ့ဧါန့ၣ် ယွၤဧၢ, နသ့ၣ်ညါနဲလီၤ. ဝံယဃ့းစက့လး အဆၢဒိၣ် 37 အဆၢဖိ 3 န့ၣ်စံးဘၣ်, ကစၢ်ယွၤဧၢ, နသ့ၣ်ညါနဲလီၤ. အဃိဒီး လၢပကဘၣ်လဲၤတၢ် လၢတၢ်ဆၢကတီၢ်ဝဲအံၤအပူၤန့ၣ် ပဝဲ ပအိၣ်ဒီးတၢ်ထုကဖၣ်တ့ၢ်လံ. ပအိၣ်ဒီးတၢ်ထုကဖၣ်တ့ၢ်လံ လၢတၢ်လဲၤခီဖျိဒ်အံၤအသိး ဒ်သိးပကပူၤဖျဲးထီၣ် ဒီးပကအိၣ်ဘၣ်ဒီးတၢ်သဘျ့ ဒီးတၢ်ဝဲအံၤမၤအသးကသ့ဧါ. အဝဲသ့ၣ်အိၣ်ဒီးအစုကဝဲၤ, ပာ်ဖှိၣ်ဃာ်အစုကဝဲၤလၢအနံၣ် 70 အတီၢ်ပူၤန့ၣ်န့ၣ် နကလဲၤလၢယံၤကလံၤဖိလၢသ့ၣ်ကွၢ် ကကဲထီၣ်ဧါ. ဖဲန့ၣ်ဒီး ပအိၣ်ဒီးတၢ်ဘၣ်ယိၣ်ဘၣ်ဘီအါမံၤလီၤ. ဘၣ်ဆၣ်ဒီး ဒ်ဝံတဲဝဲဒၣ်, ကစၢ်ယွၤဧၢ, နသ့ၣ်ညါနဲလီၤ. ဖဲလၢ အ့စြၤ အဆၢဒိၣ် 8, အ့စြၤ အဆၢဒိၣ် 8 အဆၢဖိ 23 န့ၣ်, စီၤအ့စြၤ မ့ၢ်ပှၤတဂၤလၢ အဒုၣ်တၢ်အီၣ် ဒီးဘါထုကဖၣ်ယွၤလီၤ. ဖဲလၢတၢ်ဃုထၢထီၣ်အီၤလၢ အကစၢ်ဘှီထီၣ်အံၤဝ့ၢ်ယရူၤၡလ့ၣ်, မ့ၢ်ပှၤတဂၤလၢ အဃုယွၤအတၢ်သိၣ်တၢ်သီ, တိၢ်န့ၢ်ဝဲအဃိဒီး မၤဝဲကဲထီၣ်, ဒီးလၢအကတီၢ်န့ၣ် အဝဲတအိၣ်ဝဲကလီဘၣ်. မ့မ့ၢ်တခီ ဒ်သိးအတၢ်အိၣ်မူဆူညါ ဒ်သိးဒုၣ်အၢဒါသီသ့ၣ်တဖၣ် သုတဟဲဒီးမၤအၢမၤသီအီၤလၢၤတဂ့ၤ, အဖိအလံၤသ့ၣ်တဖၣ် ကအိၣ်မုာ်အိၣ်ခုၣ်ဝဲအဂီၢ်န့ၣ် တၢ်လၢအဝဲမၤဝဲလၢခံကတၢၢ်တခါန့ၣ် ဟ့ၣ်က့ၤပှၤတၢ်ဂံၢ်တၢ်ဘါလၢအမ့ၢ်ဝဲဒၣ် ဒုၣ်တၢ်အီၣ်ဒီးဘါထုကဖၣ်လီၤ. ဒီးစီၤအ့လံၡါစံးဝဲဒၣ်ဖဲ အ့လံၡါအဆၢဒိၣ် 8 အဆၢဖိ 23, ပဒုၣ်တၢ်အီၣ်ဒီးဘါထုကဖၣ်တၢ်အဃိ ယွၤတူၢ်လိာ်ပတၢ်ဃ့ကညးလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, မုၢ်နံၤမုၢ်သီလၢပဘၣ်လဲၤခီဖျိတ့ၢ်လံအီၤ လၢအဆၢကတီၢ်လၢအပူၤကွံာ်သ့ၣ်တဖၣ်မ့ၢ်ဂ့ၤ, အဆၢကတီၢ်ခဲအံၤမ့ၢ်ဂ့ၤ, အဆၢကတီၢ်လၢအကဟဲဆူညါန့ၣ် မ်ပကမ့ၢ်ဒၣ်ဝဲပှၤသ့ၣ်တဖၣ်လၢကျဲးစၢးကဲထီၣ်ပှၤမၤတၢ်ဘၣ်ယွၤအသး, ပှၤနီၤဖးတၢ်မ့ၢ်တၢ်တီအကလုာ်ကလုာ်အဆၢတီတီလိၤလိၤလၢ ဒီးပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ကိးဆံးကိးဆၢဒဲးတက့ၢ်. တၢ်လၢယဟ့ၣ်တၢ်အံၤအပူၤဒီး ယဃ့ဝံသးစူၤလၢ ယတမ့ၢ်ယဲ ပှၤလၢပှၤပှဲၤလၢအခ့အခါခဲအံၤဘၣ်. ဘၣ်ဆၣ်သနာ်က့ဒီး လၢယတၢ်လဲၤခီဖျိအပူၤန့ၣ် ယထံၣ်ဝဲဒၣ်လၢ ယွၤမၤတၢ်အဒိၣ်လၢယဂီၢ်လၢတၢ်ကိးမံၤဒဲးလီၤ. ဒီးဖဲလၢယတုၤအိၣ်တဘျီလၢ်လၢ်န့ၣ် ယသးအိၣ်ဟ့ၣ်ခီဟ့ၣ်နီၤလီၤက့ၤ ပကစၢ်ယွၤတဂၤအံၤမ့ၢ်ကစၢ်ယွၤလၢအဂ့ၤ ဒီးတီဝဲ ဒီးမၤတၢ်လီၤတံၢ်လီၤဆဲးလၢပဝဲပှၤဟီၣ်ခိၣ်ဖိအဂီၢ်လီၤ. ဒီးလၢယတၢ်ကတိၤအံၤအကတၢၢ် ယကပာ်တ့ၢ်ယဲဖဲ ဝံယဃ့းစက့လးအဆၢဒိၣ် 37 အဆၢဖိ 24, ဒီးယခ့ယပှၤစီၤဒၤဝံး ကကဲထီၣ်စီၤပၤလၢသုဖီခိၣ်, ဒီးကပၢသု, ဒီးသုကအိၣ်ဂၢၢ်ဆိးကျၢၤလၢယတၢ်စံၣ်ညီၣ်အပူၤ လီၤစိၤလီၤထီလီၤ. မုၢ်နံၤအကတၢၢ်န့ၣ် ကစၢ်ယွၤကဒုးထံၣ်န့ၢ်ပခိၣ်ပနၢ်လၢအကပၢပှၤ, လၢအစိၤအဆၢကတီၢ်ဒၣ်ဝဲန့ၣ် ယွၤဃုထၢထီၣ်စီၤဒၤဝံး ဒ်သိးအကပၢက့ၤပှၤအံၣ်စရ့လးဖိ ဒီးကအိၣ်ဒီးတၢ်စံၣ်ညီၣ်တီ, ဒီးကဆှၢယွၤအပှၤဂီၢ်မုၢ်တဖၣ် လီၤစိၤလီၤထီအသိးန့ၣ်, လၢအခါခဲခ့ခါခဲအံၤစ့ၢ်ကီး သပှၢ်ကတၢၢ် ယွၤကမၤကၣ်ကွံာ် ပဒုၣ်ပဒါသ့ၣ်တဖၣ်ခဲလၢာ်, ဒီးလံာ်စီဆှံတဲစ့ၢ်ကီးဝဲဒီး ပှၤလၢအမၤအၢမၤသီ ပှၤဖှီၣ်ဖိယာ်ဖိ, မၤအၢမၤနး ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ယကမၤဟးဂီၤကွံာ်အီၤလၢအနးဒီးအဘီသ့ၣ်တဖၣ်, ဒီးပှၤလၢအအိၣ်တီၢ်သ့ၣ်တဖၣ်န့ၣ် ယကမၤဟးဂီၤအီၤလၢတၢ်သၣ်ဝံၤလီၤဒိ, ဒီးပှၤလၢအအိၣ်တီၢ်ဒ်သ့ၣ်တဖၣ်န့ၣ် ယကဒုးဘၣ်အီၤအဝဲသ့ၣ်ဒီးတၢ်သံသတြိာ်လီၤ. မ့ၢ်ဒ်န့ၣ်သၢပၢၢ်န့ၣ် လၢမုၢ်ဟါအံၤ ပဝဲလၢပဟဲကိးဂၤဒဲး ပဘၣ်သ့ၣ်ညါဝဲဒၣ်လၢ ယွၤကမၤဟးဂီၤကွံာ် ပဒုၣ်ပဒါသ့ၣ်တဖၣ်လၢအကတီၢ်ဒၣ်ဝဲ, ဘၣ်ဆၣ်ဒီး အိၣ်ဒံးထဲတဘိလၢ ဒ် စီၤယိၤၡူစံးဝဲဒၣ်အသိး, မၤစီဆှံလီၤက့ၤသုသးတက့ၢ်. ယွၤကမၤတၢ်လီၤလးခဲဂီၤကိာ်လၢသုဂီၢ်လီၤ. တၢ်ဘျုး.